ပှၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ဒူဖိဃီဖိ ဒူဖိဆၢဖိသ့ၣ်တဖၣ်လၢအိၣ်လၢ 10 ဂၤကိးဂၤ, 10 ဂၤကိးဂၤသ့ၣ်တဖၣ်အဂီၢ်ဒုး ကမ့ၢ်ဝဲဒၣ် နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်အဆိကတၢၢ်န့ၣ် စံးဘျုးကစၢ်ယွၤဒိၣ်နီၢ်မး လၢအပာ်မူဒီးပှၤ မုၢ်နံၤ အသီတသီ, ဒီးပဒိးန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်ဘၣ်လၢကစၢ်အဂၢၢ်ပူၤ, ဒီးပကမၤလိသကိးကစၢ်ယွၤကလုၢ်ကထါ, ပကဟံးန့ၢ်သကိးသးတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်ဒီး, အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤဒိၣ်နီၢ်မး, ဒ်န့ၣ်အသိးစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢအိၣ်လၢသရိာ်ပူၤမ့ၢ်ဂ့ၤ, အိၣ်လၢ live stream, YouTube live stream, Facebook live stream, Telegram ပူၤကိးဒံနီၢ်ဂၤဒဲး, ပဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ အတၢ်ဆိၣ်ဂ့ၤဆိၣ်ဝါလၢထူးဝဲတီၤဝဲသ့ၣ်တဖၣ်အံၤ မ်ကလီၤကဒုဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ်တက့ၢ်. ဒီးတဂီၤအံၤန့ၣ် ပကမၤလိသကိးတၢ်ဂ့ၢ်, လံာ်စီဆှံတၢ်ဂ့ၢ်လၢအမ့ၢ်ဝဲဒၣ် ယဃုထၢထီၣ်ထဲလံာ်စီဆှံတတီၤလီၤ. ပမ့ၢ်ကွၢ်ဖဲ 2 စီၤပၤအဆၢဒိၣ် 4 အဆၢဖိ 24, 2 စီၤပၤအဆၢဒိၣ် 4 အဆၢဖိ 24 ပူၤန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ဒီးဂီၤကၢ်ကသ့ၣ်ယီၤ, ဒီးစံးဘၣ်အခ့အပှၤ, နီၢ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တဂ့ၤ. ဒီးဂီၤကၢ်ကသ့ၣ်ယီၤ, ဒီးစံးဘၣ်အခ့အပှၤ, နီၢ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တက့ၢ်. တဂ့ၤ. လၢလံာ်စီဆှံတတီၤအံၤအဖီခိၣ်န့ၣ် ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ကလုၢ်ကထါတၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဝဲဒၣ် မၤစၢ်လီၤနနီၢ်တၢ်တဂ့ၤ. မၤစၢ်လီၤနနီၢ်တၢ်တဂ့ၤ. အခီပညီန့ၣ် မၤစၢ်လီၤနသးတဂ့ၤ, တ့ၢ်စၢ်လီၤနသးတဂ့ၤ. အခီပညီန့ၣ် မ့ၢ်ဝဲဒၣ်မၤစၢ်လီၤနသးတဂ့ၤ, တ့ၢ်စၢ်လီၤနသးတဂ့ၤ. တဘျီဘျီ လၢပတၢ်အိၣ်မူ တၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ပတူၢ်တကဲ ပခီၣ်တကဲ ဒီးပတ့ၢ်စၢ်လီၤဘၣ်ပသးချ့သဒံးအဆၢကတီၢ်ဒၣ်လဲာ် အိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ထဲလၢအဘူးကတၢၢ်အဂီၢ်နီၤ, ပမ့ၢ်ကွၢ်ဝဲဒၣ်တၢ်ကစီၣ်သ့ၣ်တဖၣ်, ဒီးပထံၣ်ဘၣ်တၢ်ကစီၣ်သ့ၣ်တဖၣ်, ပနၢ်ဟူဘၣ်တၢ်ကစီၣ်သ့ၣ်တဖၣ် လၢပခိၣ်ဃၢပဝး တၢ်လၢအကဲထီၣ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်က့ၤ ဒီးပမ့ၢ်နၢ်ဟူဘၣ်က့ၤန့ၣ် ပမ့ၢ်ကွၢ် တၢ်လၢကမၤဆူၣ်ထီၣ်ပသူၣ်ပသးန့ၣ် ခၢၣ်စးစးလီၤ. အဃိန့ၣ်ဒီးပမ့ၢ်ကွၢ်က့ၤန့ၣ် ထဲလၢတၢ်လၢကမၤဆံးလီၤစှၤလီၤ ပသးအဂံၢ်ဘါ, တၢ်လၢကမၤစှၤလီၤပသးအဂံၢ်ဘါ အဃိန့ၣ်ဒီး ပမ့ၢ်ကွၢ်က့ၤ တၢ်သ့ၣ်တဖၣ်အံၤ ကဲထီၣ်က့ၤတၢ်ကီတၢ်ခဲလၢ ပသးအတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ယအဲၣ်ဒိးဟ့ၣ်ဝဲဒၣ်တၢ်အဒိဖိတခါ လၢပှၤတဂၤအသးသမူအတၢ်လဲၤခီဖျိဖီခိၣ်န့ၣ်လီၤ. ပှၤတဂၤအံၤအမံၤန့ၣ်မ့ၢ်ဝဲဒၣ် Harland David Sander, Harland David Sander လီၤ. ပမ့ၢ်ကွၢ်က့ၤ မ့ၢ်ပှၤတဂၤလၢအိၣ်မူတ့ၢ်ဝဲ ဒီးအတၢ်လဲၤခီဖျိန့ၣ်တစှၤဘၣ်. အတၢ်အိၣ်မူတပတီၢ်ဘၣ်တပတီၢ်န့ၣ် လဲၤခီဖျိဘၣ်တၢ်နးနးကျဲၤလီၤ. ဒီးပမ့ၢ်တဲလၢ Harland David Sander လီၤန့ၣ် မ့ၢ်ဝဲဒၣ် မ့ၢ်တ့ၢ်လံဝဲဒၣ်သုးခိၣ်ဖးဒိၣ်တဂၤ, ဒီးမ့ၢ်စ့ၢ်ကီးပှၤတဂၤလၢဒုးအိၣ်ထီၣ်ဝဲဒၣ် KFC တၢ်ဖံးတၢ်မၤ. ပမ့ၢ်တဲလၢ KFC လီၤန့ၣ် ပှၤကိးဂၤဒဲးပသ့ၣ်ညါလီၤ. စးထီၣ်လၢဖိဒံဖိသၣ် သူၣ်ဘီၣ်သးစၢ် တုၤလီၤလၢပှၤသူၣ်က့သးပှၢ်သ့ၣ်တဖၣ်ဒၣ်လဲာ် သ့ၣ်ညါဝဲဒၣ် ပမ့ၢ်တဲလၢ KFC ဆီညၣ်ကၠီၣ်လီၤန့ၣ် ပှၤကိးဂၤဒဲး ပအီၣ်ဘူၣ် ပအီၣ်ဘဲ ဒီးပှၤကိးဂၤဒဲး ပမ့ၢ်ဘၣ်တဲန့ၣ် အါတက့ၢ်န့ၣ် ပအီၣ်ဘဲဘၣ်နီၤ ပကၠဲးဘၣ်နီၤ. အဃိန့ၣ်ဒီး KFC ကၠီၣ်နီၤ ဆီညၣ်ကၠီၣ်အံၤအပိုင်ရှင်န့ၣ် အမံၤန့ၣ်မ့ၢ်ဝဲဒၣ် Harland David Sander လီၤ. အဝဲန့ၣ်လၢညါန့ၣ် မ့ၢ်တ့ၢ်လံသုးခိၣ်ဖးဒိၣ်တဂၤ, ဒီးမ့ၢ်ပှၤတဂၤလၢဒုးအိၣ်ထီၣ်ဝဲဒၣ် KFC တၢ်ဖံးတၢ်မၤတခါ လၢအဖျိးစိဟူထီၣ်သါလီၤလၢဟီၣ်ခိၣ်ဒီတဘ့ၣ်ညါ ဒီးဘၣ်တၢ်သ့ၣ်ညါအီၤ တုၤလီၤလၢပထံပကီၢ်ပူၤဒၣ်လဲာ်န့ၣ် ပှၤကိးဂၤဒဲးသ့ၣ်ညါဝဲဒၣ် တၢ်အီၣ်တၢ်အီတခါအံၤ မ့ၢ်တၢ်အီၣ်တၢ်အီလၢအဝံၣ်ဘဲစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ ဒီးပမ့ၢ်မၤလိက့ၤပှၤတဂၤအံၤအတၢ်အိၣ်မူအခီၣ်ထံး, ဒီးအတၢ်အိၣ်မူလၢညါန့ၣ် ဘၣ်လဲၤခီဖျိဝဲနးနးကျဲၤလီၤ. ပမ့ၢ်စးထီၣ်ကွၢ်ဖဲလၢအသးအိၣ်ဝဲဒၣ် 5 နံၣ်အဆၢကတီၢ်န့ၣ် အပၢ်န့ၣ်စူးကွံာ်အသး, ဒီးတုၤလီၤလၢအသးအိၣ် 16 နံၣ်အဆၢကတီၢ်န့ၣ် ဘၣ်ထွဲထီၣ်ဝဲဒၣ်ကၠိ, ဒီးအသးအိၣ် 17 နံၣ်အဆၢကတီၢ်န့ၣ် အဝဲဘၣ်မၤဝဲဒၣ်တၢ်မၤ တစှၤန့ၣ်တၢ်မၤလွံၢ်ခါဘၣ်. ဘၣ်မၤဝဲဒၣ်တၢ်မၤတခါဝံၤတခါ, တခါဝံၤတခါ, ဒီးဘၣ်ဆၣ် တၢ်ဘၣ်လီၢ်ဘၣ်စးတအိၣ်ဘၣ်. ဒ်န့ၣ်အသိးလီၤ. 18 နံၣ်န့ၣ် အဝဲဆီဟံၣ်ဆီဃီ ထီၣ်ဖိန့ၢ်မါ, ဒီးပမ့ၢ်ကွၢ်က့ၤ အဝဲဆၢကတီၢ်ဖဲန့ၣ် အဝဲနုာ်လီၤမၤကဒီးဝဲဒၣ် တၢ်မၤလၢအမ့ၢ်ဝဲဒၣ် ပှၤနဲၣ်ဝဲဒၣ်လံာ်မ့ၣ်အူကျဲ, ဘၣ်ဆၣ် အတၢ်တဘၣ်လီၢ်ဘၣ်စးအဃိန့ၣ်ဒီး ဘၣ်ဟးထီၣ်ကဒီးတၢ်ဖံးတၢ်မၤ, ဒ်န့ၣ်အသိး ဖဲန့ၣ်ဆၢကတီၢ်န့ၣ် အဝဲအဲၣ်ဒိးထီၣ်ဝဲဒၣ် ပီၣ်ဒီကၠိ, ပီၣ်ဒီကၠိလီၤ. ဘၣ်ဆၣ် အဝဲပတံထီၣ်ဝဲတန့ၢ်ဘၣ်, ထီၣ်ဝဲတန့ၢ်ဘၣ်. ဒ်န့ၣ်အသိးလီၤ. 19 နံၣ်အဆၢကတီၢ်န့ၣ် အဝဲကဲထီၣ်ပၢ်တဂၤ, ဒီးအသးအိၣ် 20 အဆၢကတီၢ်န့ၣ် အမါန့ၣ်ပာ်တ့ၢ်အီၤ, ဒီးစံၣ်လီၤလၢဟံၣ်, ဟံၣ်ပူၤ ဒီးကိးဃုာ်ဒီးအဖိစ့ၢ်ကီးန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲလဲၤမၤကဒီးတၢ်လၢ coffee ဆိုင် မူတဖျၢၣ်, ဒီးဝံၤလီၢ်ခံန့ၣ် အဝဲနုာ်လီၤဆူသုးပူၤန့ၣ်လီၤ. ပမ့ၢ်ကွၢ်အတၢ်အိၣ်မူန့ၣ် ဘၣ်လဲၤခီဖျိကီကီခဲခဲ ပဲာ်ပဲာ်ပါပါ ဒီးပဲာ်ပါဒိၣ်မးလီၤ. ဒီးပမ့ၢ်ကွၢ်က့ၤ ဖဲလၢအသးအိၣ် 65 နံၣ်, 65 နံၣ်အဆၢကတီၢ်န့ၣ် အဝဲဒိးန့ၢ်ဘၣ်က့ၤ ပ့ၣ်စ့ၣ်လၢပဒိၣ်ဟ့ၣ်အီၤ တလါ dollar 105 ဘး, ဒီးဖဲလၢအဝဲဒိးန့ၢ်ဘၣ်ဝဲပ့ၣ်စ့ၣ်ဆၢကတီၢ် ဒိးန့ၢ်ဘၣ်ဝဲတိၢ်တခါအံၤဆၢကတီၢ်န့ၣ် အဝဲကွၢ်ဝဲ, ဒီးအသးဘၣ်ဒိဒိၣ်မး, ဒီးဆိကမိၣ်လီၤအသး, ဒီးထံၣ်လီၤက့ၤအသးလၢ ယမၤမနုၤမးတကဲထီၣ်လိၣ်ထီၣ်, ဒီးထီဘိန့ၣ် ယမ့ၢ်ဒၣ်ပှၤတဂၤလၢ တလၢတပှဲၤအဃိန့ၣ်ဒီး ပှၤဘၣ်မၤစၢၤယၤထီဘိလီၤ. ယတကြၢးအိၣ်မူလၢၤဘၣ်. ဒီးဖဲန့ၣ်ဆၢကတီၢ်န့ၣ် အဝဲဆိကမိၣ်လၢ အဲၣ်ဒိးဆၢသံလီၤအသးဘၣ်နီၤ, အဲၣ်ဒိးဆၢသံလီၤအသး ဒီးလဲၤဆူသ့ၣ်တထွံၣ်ခီၣ်ထံး, ဒီးသးကကွဲးတ့ၢ်ဝဲသ့ၣ်တၢ်စၢ်တဘ့ၣ်, ဒီးဖဲန့ၣ် အဝဲတချုးလၢအကွဲးဝဲဒၣ်သ့ၣ်တၢ်စၢ်န့ၣ် အဝဲဆိကမိၣ်က့ၤဝဲအတၢ်အိၣ်မူတပတီၢ်ဘၣ်တပတီၢ် တၢ်မၤလၢအမၤတ့ၢ်ဝဲသ့ၣ်တဖၣ်အံၤန့ၣ် တၢ်ကဲထီၣ်လိၣ်ထီၣ် ကဲထီၣ်ကဲထီအိၣ်တမံၤမံၤဧါန့ၣ် အဝဲဆိကမိၣ်ဝဲလီၤတံၢ်လီၤဆဲး သမံသမိးက့ၤဝဲအသးမ့ၢ်နီၤ, သမံသမိးလီၤက့ၤအသး, ဒီးဖဲန့ၣ်ဆၢကတီၢ်န့ၣ် အဝဲထံၣ်ဝဲဒၣ်လၢ အတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤအဖီခိၣ်န့ၣ် အဝဲထံၣ်က့ၤဝဲဒၣ်အတၢ်ဂံၢ်ဆူၣ်ဘါဆူၣ်တခါ, အားသာချက်တခါ လၢအမ့ၢ်ဝဲဒၣ် အဝဲမ့ၢ်ပှၤတဂၤလၢအဖီတၢ်သ့, အဖီအီၤဖီအီတၢ်သ့, ဖီအီၤဖီအီတၢ်ဘဲ, ဖဲန့ၣ်ဆၢကတီၢ်န့ၣ် အဝဲဆိကမိၣ်ထီၣ်ဝဲဒၣ်, ဆိကမိၣ်ထီၣ်ဝဲဒၣ်ဒီး အဝဲပာ်လီၤအသးလၢ ကဖီအီၣ်ဖီအီတၢ် ဒီးကဆါဝဲဒၣ်တၢ်အီၣ်တၢ်အီသ့ၣ်တဖၣ်, ဖဲန့ၣ်အဝဲဆိကမိၣ်လီၤတံၢ်လီၤဆဲးဒီး အဝဲပာ်လီၤအသးလၢ အဝဲကမၤဆါအီၣ်ဝဲဒၣ် ဆီညၣ်အကၠီၤဘၣ်နီၤ, ဆီညၣ်အကၠီၤ, ဖဲန့ၣ် အဝဲမၤဝဲဒၣ်, ဒီးဒ်သိးကမၤဝဲတၢ်ဖံးတၢ်မၤအဂီၢ်စ့ၢ်ကီး အဝဲဘၣ်ဃ့လိာ်ဝဲဒၣ်ဒိးစ့သ့ၣ်တဖၣ်, ဒီးအဝဲဘၣ်စးထီၣ်ဖံးမၤ, ဖံးထီၣ် မၤထီၣ်က့ၤဝဲဒၣ် တၢ်ဖံးတၢ်မၤတခါအံၤ, ဒီးဖဲန့ၣ်ဆၢကတီၢ်န့ၣ် အဝဲဘၣ်ဟးဆှၢဝဲဒၣ် ကျးသ့ၣ်တဖၣ်တဖျၢၣ်ဝံၤတဖျၢၣ်, ဒ်သိးကျးသ့ၣ်တဖၣ်ကဆါန့ၢ်အဆီညၣ်ကၠီၤအဂီၢ်န့ၣ် ဘၣ်ဟးဆှၢထီၣ်ဆှၢလီၤဝဲဒၣ်, ဒီးယံာ်ထီၣ်ယံာ်ထီၣ်န့ၣ် အဆီညၣ်ကၠီၤတခါအံၤန့ၣ် အတၢ်အီၣ်တခါအံၤန့ၣ် ကဲထီၣ်လိၣ်ထီၣ် တၢ်ဖံးတၢ်မၤလၢ အကဲထီၣ်လိၣ်ထီၣ် အဘၣ်လီၤဘၣ်စး, ဒီးပှၤအီၣ်ဘဲ, ဒီးပှၤအီၣ်, ပှၤဆါဘၣ်အီၤဝဲနီၤ, ပှၤအီၣ်စ့ၢ်ကီးလီၤ. အဃိန့ၣ်ဒီး လၢတၢ်ဂ့ၢ်တခါအံၤဖီခိၣ်န့ၣ် တၢ်ဖံးတၢ်မၤတခါအံၤဖီခိၣ်န့ၣ် အဝဲဖံးထီၣ်ဖီၣ်ထီၣ် တၢ်မၤတခါအံၤ, ဒီးလၢတၢ်လီၢ်ကိးပူၤဒဲးန့ၣ် ဘၣ်တၢ်သ့ၣ်ညါအီၤလၢအမ့ၢ်ဝဲဒၣ် KFC chicken မ့ၢ်နီၤ, Kentucky Fried Chicken, ဒီးပမ့ၢ်ကွၢ်တၢ်မၤတခါအံၤန့ၣ် ဂုာ်ထီၣ်ပသီထီၣ်လၢတၢ်လီၢ်ကိးပူၤဒဲး, ထံကီၢ်ကိးဘ့ၣ်ဒဲးန့ၣ် တၢ်အီၣ်တခါအံၤန့ၣ်အိၣ်ဝဲဒၣ် တုၤလီၤလၢပထံပကီၢ်ဒၣ်လဲာ်န့ၣ် တၢ်အီၣ်တခါအံၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ ဖဲလၢအသးအိၣ် 88 နံၣ်အဆၢကတီၢ်မးန့ၣ် အဝဲကဲထီၣ်ဝဲဒၣ် billionaire ပှၤထူးပှၤတီၤသထ့ဖးဒိၣ်တဂၤ လၢအဖျိးစိ, ဒီးဘၣ်တၢ်သ့ၣ်ညါစ့ၢ်ကီးအီၤလၢ Kentucky Fried Chicken owner ပိုင်ရှင်တဂၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမၤလိန့ၢ်ဘၣ်တၢ်လၢပှၤတဂၤအံၤ န့ၣ် အတၢ်လဲၤခီဖျိအိၣ်, အတၢ်ကွၢ်ဆၢၣ်မဲာ်အိၣ်, အတၢ်ကီတၢ်ခဲအိၣ် တပတီၢ်ဘၣ်တပတီၢ်, အသးအနံၣ်အလါတကတီၢ်ဘၣ်တကတီၢ်ဖီခိၣ်န့ၣ် ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အါမး, ဘၣ်ဆၣ် ပမ့ၢ်ကွၢ်က့ၤအကတၢၢ်န့ၣ် မ့ၢ်ပှၤတဂၤလၢပာ်ဆူၣ်အသး, ပာ်ဆူၣ်အသး တတ့ၢ်စၢ်လီၤအသးနီတဘျီအဃိန့ၣ်ဒီး အတၢ်အိၣ်မူအကတၢၢ်, အတၢ်အိၣ်မူကတၢၢ်န့ၣ် မ့ၢ်ဘၣ်တဲန့ၣ် စးသ့လးဘၣ်နီၤ, စးသ့လး ဒီးမ့ၢ်ပှၤတဂၤလၢအတူၢ်ဖျိမၤနၢၤကွံာ်ဝဲဒၣ် ကဲမ့ၢ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒ်ပှၤလၢအမၤနၢၤတၢ်တဂၤအသိးန့ၣ် ပမၤလိန့ၢ်ဘၣ်တၢ်လၢပှၤတဂၤအံၤ လၢအမ့ၢ်ဝဲဒၣ် Kentucky Fried Chicken owner လၢအမ့ၢ်ဝဲဒၣ် Sanders တဂၤအံၤ အတၢ်အိၣ်မူအဂဲၤအဖီခိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ လံာ်စီဆှံတတီၤအံၤန့ၣ် တဲဝဲဒၣ်လၢ မၤစၢ်လီၤနနီၢ်တၢ်တဂ့ၤ, မၤစၢ်လီၤနနီၢ်တၢ်တဂ့ၤ အဖီခိၣ်န့ၣ် ပကမၤလိသကိးဝဲဒၣ် ၡူန့ၣ်မူအတၢ်အိၣ်မူ တၢ်လဲၤခီဖျိ အတၢ်ကွၢ်ဆၢၣ်မဲာ်အဂ့ၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ၡူန့ၣ်မူတဂၤအံၤ တၢ်လဲၤခီဖျိတၢ်ကွၢ်ဆၢၣ်မဲာ်လီၤန့ၣ် တၢ်အိၣ်မူအံၤအဖီခိၣ်န့ၣ် ပကမၤလိသကိးဝဲဒၣ် တၢ်ဂ့ၢ်ဖိခံဘီ, တၢ်ဂ့ၢ်ဖိခံဘီလီၤ. ဒီးတၢ်ဂ့ၢ်တၢတဘီလၢပမၤန့ၢ်အီၤ လၢၡူန့ၣ်မူအတၢ်အိၣ်မူန့ၣ် မ့ၢ်တၢ်မနုၤလဲၣ်န့ၣ် လၢတၢ်နာ်ယွၤအပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. လၢတၢ်နာ်ယွၤအပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. ပမ့ၢ်ကွၢ်က့ၤဖဲလံာ်ခံစီၤပၤအဆၢဒိၣ်4 အဆၢဖိ 8 တုၤလီၤလၢ37 န့ၣ် ပကထံၣ်ဘၣ်ဝဲဒၣ် ဝံအလံၤၡါအတၢ်မၤလီၤလးတမံၤ လၢအမၤမူထီၣ်က့ၤဝဲဒၣ် ၡူန့ၣ်မူတဂၤအဖိအဂ့ၢ်န့ၣ်လီၤ. ပမ့ၢ်ဖးဘၣ်အီၤလီၤတံၢ်လီၤဆဲးန့ၣ် ပကထံၣ်ဘၣ်ဝဲဒၣ်လၢ ၡူန့ၣ်မူတဂၤအံၤန့ၣ် မ့ၢ်ပှၤကဲဒိၣ်ပှၤထူးတီၤတဂၤ, ဒီးအိၣ်ဒီးအဝၤ, ဒီးအိၣ်ဒီးအခ့အပှၤသ့ၣ်တဖၣ်လီၤ. တကးဘၣ်မ့ၢ်ပှၤတဂၤလၢအပာ်ဒိၣ်ပာ်ကဲတၢ်ဘူၣ်တၢ်ဘါတဂၤ, ဒီးအဝဲန့ၣ်ထီဘိန့ၣ် ကတဲာ်ကတီၤန့ၢ်ဝဲဒၣ်ဒၢးတဒၢး လၢဝံအလံၤၡါအဂီၢ်, မ့ၢ်ဒ်သိးဝံတဂၤအံၤ ဖဲလၢအလဲၤတၢ်တဘျီလၢ်လၢ် မံဘၣ်ကျဲန့ၣ် ဒ်သိးဒီးကနုာ်လီၤထွဲလီၤလၢအဟံၣ်ပူၤ, ဒီးကအိၣ်ဘှံးအိၣ်သါလၢအဟံၣ်ပူၤအဂီၢ်န့ၣ် ထီဘိန့ၣ် အဝဲကတဲာ်ကတီၤတခါန့ၢ်ဝဲဒၣ် ဒၢးတဒၢးလၢဝံတဂၤအံၤအဂီၢ်လီၤ. လၢတၢ်န့ၣ်အဃိန့ၣ်ဒီး ဝံတဂၤအံၤန့ၣ် ဆိကမိၣ်ထီၣ်ဝဲဒၣ် လၢ အဲၣ်ဒိးဟ့ၣ်ဆၢက့ၤဝဲဒၣ် ၡူန့ၣ်မူတဂၤအံၤ ကဘၣ်ဟ့ၣ်ဆၢက့ၤတၢ်မနုၤတမံၤမံၤလဲၣ်န့ၣ် အဝဲဆိကမိၣ်ထီၣ်ဝဲဒၣ်, ဒီးပမ့ၢ်ဘၣ်တဲအပူၤန့ၣ် ၡူန့ၣ်မူတဂၤအံၤန့ၣ် အဖိတအိၣ်နီတဂၤဘၣ်အဃိန့ၣ်ဒီး ဝံတဂၤအံၤသ့ၣ်ညါဝဲဒၣ်, အဃိန့ၣ်ဒီး အဝဲဆိၣ်ဂ့ၤဝဲဒၣ် ဒ်သိး ၡူန့ၣ်မူတဂၤအံၤ ကဒိးန့ၢ်ဘၣ်ဝဲဒၣ် ဖိတဂၤအဂီၢ်လီၤ. လၢခံန့ၣ် ပမ့ၢ်ဘၣ်တဲလၢအပူၤန့ၣ် ၡူန့ၣ်မူတဂၤအံၤန့ၣ် အဝဲဒိးန့ၢ်ဘၣ်ဝဲဒၣ်ဖိတဂၤလီၤ. ဘၣ်တနံၤန့ၣ် ဖိတဂၤအံၤန့ၣ် လၢတၢ်သဒူၣ်ကလးအပူၤလီၤဘၣ်နီၤ, ပမ့ၢ်လံာ်စီဆှံပာ်ဖျါထီၣ်ဝဲဒၣ် ယခိၣ်ယခိၣ် ဖျါဒ်သိးအခိၣ်ဆါ, ဒီးသံဘၣ်တၢ်သဒူၣ်ကလးလီၤ. ဒီးဖဲန့ၣ် ၡူန့ၣ်မူတဂၤအံၤန့ၣ် လဲၤကိးဝဲဒၣ်ဝံ, ယွၤအဝံ လၢကမၤမူထီၣ်က့ၤအဖိလီၤ. ပမ့ၢ်ကွၢ်က့ၤတၢ်မၤသးတခါအံၤအဖီခိၣ်န့ၣ် ပကထံၣ်ဘၣ်ဝဲဒၣ် တၢ်ကတိၤတထံၣ်လၢ ၡူန့ၣ်မူတဲဝဲဒၣ်န့ၣ် မၤစၢ်လီၤနနီၢ်တၢ်တဂ့ၤ, မၤစၢ်လီၤနနီၢ်တၢ်တဂ့ၤ, မ့ၢ်တၢ်ကတိၤတထံၣ် လၢၡူန့ၣ်မူကတိၤလီၤဆူအခ့အပှၤ ဖဲလၢအကလဲၤကိးဝဲဒၣ် ယွၤအဝံအဆၢကတီၢ်န့ၣ်လီၤ. ပမ့ၢ်ကွၢ်န့ၣ် ၡူန့ၣ်မူတဂၤအံၤန့ၣ် မ့ၢ်ဒၣ်ပိာ်မုၣ်တဂၤ လၢအအိၣ်ဒီး တၢ်စူၢ်တၢ်နာ်အဂၢၢ်အကျၢၤန့ၣ်လီၤ. ပမ့ၢ်ကွၢ်က့ၤအတၢ်နာ်အံၤန့ၣ် ပထံၣ်အီၤသ့, ပထံၣ်အီၤသ့ ပပျၢၤဘၣ်အီၤသ့ ခီဖျိလၢအဖိသံအဆၢကတီၢ်န့ၣ် အဖိသံတဘျီဃီန့ၣ် အဝဲတသူဟးဂီၤသးဟးဂီၤ တုၤဒၣ်လဲာ် အတၢ်နာ်ဟးမူဟးမၢ်ကွံာ်ခဲလၢာ်ခဲဆ့ဘၣ်. မ့မ့ၢ်တခီန့ၣ် အဝဲသ့ၣ်နီၣ်ထီၣ်က့ၤဝဲဒၣ်ယွၤအဝံ, ဒီးအဝဲနာ်ဝဲဒၣ်ယွၤအဝံသပှၢ်ကတၢၢ် ဘၣ်မနုၤအဃိသတးလဲၣ်န့ၣ် အဝဲနာ်ဝဲဒၣ်လၢယွၤအဝံတဂၤအံၤန့ၣ် ဟ့ၣ်လီၤအီၤဖိတဂၤအံၤအဃိန့ၣ်ဒီး က့ၤမၤမူထီၣ်က့ၤဝဲ ဖိတဂၤအံၤသ့ဝဲဒၣ်လီၤန့ၣ် အဝဲနာ်ဝဲဒၣ်သပှၢ်ကတၢၢ်လီၤ. တၢ်နာ်အံၤမ့ၢ်တၢ်နာ်လၢအဂၢၢ်အကျၢၤ, တၢ်နာ်နီၢ်နီၢ်အဃိန့ၣ်ဒီး လီၢ်ခံကတၢၢ်န့ၣ် ဒိးန့ၢ်ဘၣ်က့ၤဝဲအဖိအသးသမူန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတဘျီဘျီလၢပတၢ်အိၣ်မူ တၢ်လဲၤခီဖျိအံၤ တကတီၢ်ဘၣ်တကတီၢ်အဖီခိၣ်ဒၣ်လဲာ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် ပတၢ်နာ်သ့ၣ်တဖၣ်ကဒံကဒါသ့ဝဲဒၣ်စ့ၢ်ကီးန့ၣ်လီၤ. တဘျီန့ၣ် ယၤဒီးအမိၢ်ဖိပၢ်ဘၣ် ပကတူၢ်လိာ်သကိးပသး, ဒီးဖဲန့ၣ် အမိၢ်ဖိပၢ်န့ၣ် အဝဲတဲဝဲဒၣ်, အံၤဒီးယမ့ၢ်သံဒုး ယပာ်တ့ၢ်နံၤနၤတၢ်မနုၤမးတန့ၢ်ဘၣ်, အဝဲတဲဝဲဒၣ်တၢ်ကတိၤတဘီ, ယမ့ၢ်သံဒုး ယပာ်တ့ၢ်နၤတၢ်မနုၤမးတန့ၢ်ဘၣ်. ဖဲန့ၣ်ဒီးအဝဲဆၢကတိၤဝဲဒၣ်, အံၤဒီးယမ့ၢ်သံဒီး တယံာ်ဘၣ် နဲလၢနကသံစ့ၢ်ကီးလီၤဧါသၢဒီး အဝဲတဲယၤဒ်န့ၣ်, ဖဲန့ၣ်ဒီးပနံၤလီၤသးဘၣ်နီၤ, ယနံၤဘၣ်အီၤ, ဒီးဖဲန့ၣ်ယတဲအီၤ, အံၤဝဲ နမ့ၢ်သံဒီး ယမ့ၢ်သံပိာ်ထွဲနထံ ယလဲၤမ့ၢ်တၢ်အဂ့ၤကတၢၢ်လီၤဝဲနီၤ, ပတဲနံၤလီၤပသးလီၤ. ဖဲန့ၣ်ယဆိကမိၣ်ထီၣ်က့ၤ တဘျီဘျီန့ၣ် လၢတၢ်ကစူၢ်ကတ့ၢ်ပူၤဒၣ်လဲာ်န့ၣ် ပတၢ်ဘၣ်ယိၣ်ဘၣ်ဘီ, တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အိၣ်သ့ လၢတၢ်ကစူၢ်ကတ့ၢ်ပူၤဒၣ်လဲာ် ပဟးဘၣ်ယိၣ်ဘၣ်ဘီတၢ်, ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အံၤတဘျီဘျီန့ၣ် ကဲထီၣ် ပတၢ်နာ် ဒ်သိးကမၤကဒံကဒါက့ၤပတၢ်နာ်သ့ၣ်တဖၣ်အဃိန့ၣ်ဒီး တၢ်ဂ့ၢ်တခါအံၤစ့ၢ်ကီး ကဲထီၣ်က့ၤတၢ်မၤလိလၢပဂီၢ်, ပမ့ၢ်ကွၢ်က့ၤ ၡူန့ၣ်မူအတဂၤအံၤ ဟ့ၣ်ပှၤတၢ်သိၣ်လိလၢ တၢ်အိၣ်သးခဲလၢာ်အဖီခိၣ်န့ၣ် ပကဘၣ်အိၣ်ဒီးတၢ်နာ်အဂၢၢ်အကျၢၤ, တၢ်နာ်ကျၢၢ်မူဆှု လၢတၢ်နာ်ယွၤအပူၤန့ၣ် ပတဘၣ်မၤစၢ်လီၤပသး, ပတမၤစၢ်လီၤပနီၢ်တၢ်, ပတမၤစၢ်လီၤပသး, ဒီးပတဘၣ်မၤစှၤလီၤပတၢ်နာ်ဘၣ်န့ၣ် ၡူန့ၣ်မူတဂၤအံၤ သိၣ်လိပှၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ လံာ်ယိၤဟၣ်အဆၢဒိၣ် 7 အဆၢဖိ 38 ပူၤန့ၣ် စံးဝဲဒ်အံၤ, ဒ်တၢ်ကွဲးအသးစံးဝဲအသိးန့ၣ် ပှၤလၢအစူၢ်က့ၤနာ်က့ၤယၤအံၤ ထံကျိမူတဖၣ် ကယွၤလီၤလၢအဟၢဖၢပူၤလီၤ. ဒ်န့ၣ်အသိး လံာ်ယိၤဟၣ်အဆၢဒိၣ် 6 အဆၢဖိ 29 ပူၤစံးဝဲဒၣ်ဒ်လဲၣ်န့ၣ်, ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယွၤအတၢ်မၤန့ၣ်မ့ၢ်အအံၤ, မ့ၢ်လၢသုစူၢ်က့ၤနာ်က့ၤပှၤလၢအဝဲဒၣ်မၢလီၤအီၤတဂၤလီၤ. တၢ်အံၤန့ၣ်မ့ၢ်ဝဲဒၣ် ၡူန့ၣ်မူတဂၤအံၤ အတၢ်လဲၤခီဖျိ တၢ်ကွၢ်ဆၢၣ်မဲာ်တကတီၢ်ဘၣ်တကတီၢ်အဖီခိၣ်န့ၣ် မ့ၢ်ပှၤတဂၤလၢ တတ့ၢ်စၢ်လီၤသးနီတဘျီ, မ့ၢ်ပှၤတဂၤလၢ တမၤစှၤလီၤအတၢ်နာ် လၢအတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤန့ၣ် ထီဘိန့ၣ်မ့ၢ်ပှၤတဂၤလၢ လဲၤခီဖျိဝဲဒၣ်လၢတၢ်နာ်ကျၢၢ်မူဆှုလီၤန့ၣ် ကစၢ်ကလုၢ်ကထါတၢ်မ့ၢ်တၢ်တီသိၣ်လိပှၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ ဒီးအကတၢၢ်တမံၤလၢပမၤလိန့ၢ်အီၤန့ၣ် မ့ၢ်ဝဲဒၣ် လၢတၢ်ကွၢ်ဆၢၣ်မဲာ်အပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. လၢတၢ်ကွၢ်ဆၢၣ်မဲာ်အပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. ပမ့ၢ်ကွၢ်ကဒီးဖဲ ခံစီၤပၤအဆၢဒိၣ် 4 အဆၢဖိ 1 တုၤလၢ 7, ခံစီၤပၤအဆၢဒိၣ် 4 အဆၢဖိ 1 တုၤလၢ 7 န့ၣ် ပကထံၣ်ဘၣ်ဝဲဒၣ်စ့ၢ်ကီး ၡူန့ၣ်မူတဂၤအံၤ အတၢ်လဲၤခီဖျိ သီတပတီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ၡူန့ၣ်မူတဂၤအံၤ ဖဲလၢအဖိသံဝံၤအဆၢကတီၢ်န့ၣ် မ့ၢ်တၢ်ကီတၢ်ခဲ မ့ၢ်တၢ်ကွၢ်ဆၢၣ်မဲာ်အခါလၢအဂီၢ်လီၤ. ဒ်မိၢ်တဂၤအသိး အသးကဘၣ်ဒိ ဒီးကဘၣ်တူၢ်တၢ်အံၤကီကီခဲခဲလီၤ. ဘၣ်ဆၣ် အဝဲန့ၣ်မ့ၢ်မိၢ်တဂၤလၢတတ့ၢ်စၢ်လီၤအဂံၢ်ဘါဘၣ်. မ့မ့ၢ်တခီန့ၣ် လၢတၢ်ကွၢ်ဆၢၣ်မဲာ်အပူၤန့ၣ် အဝဲဃုကျဲ ဒီးဂဲၤလိာ်ဝဲသပှၢ်ကတၢၢ် ဒ်သိးကဒိးန့ၢ်ဘၣ်က့ၤဝဲ အဖိတဂၤအံၤအသးသမူအဂီၢ်န့ၣ်လီၤ. ပမ့ၢ်ကွၢ်က့ၤဖိတဂၤအံၤ အတၢ်ကွၢ်ဆၢၣ်မဲာ်တခါအံၤ ဝံၤအလီၢ်ခံန့ၣ် အဝဲဘၣ်ကွၢ်ဆၢၣ်မဲာ်ကဒီး အဝၤလၢအမ့ၢ်ဝဲဒၣ် ဝံအလံၤၡါအခ့အပှၤတဂၤန့ၣ် သံသဒၣ်အီၤ. ပမ့ၢ်ကွၢ်က့ၤအဝၤန့ၣ် သံသဒၣ်အီၤ. ဖဲန့ၣ်ဆၢကတီၢ်န့ၣ် သူၣ်အုးသးအုး ဒီးအသးကသ့ၣ်ဖးလီၤ. အဝၤသံဝံၤအလီၢ်ခံစ့ၢ်ကီး အတၢ် ပမ့ၢ်ကွၢ်က့ၤန့ၣ် အတၢ်ဖံးတၢ်မၤသ့ၣ်တဖၣ်, အဒ့ၣ်ကမၣ်သ့ၣ်တဖၣ် လၢအိၣ်တ့ၢ်သ့ၣ်တဖၣ်န့ၣ် အဝဲဟ့ၣ်က့ၤဝဲတန့ၢ်လၢၤဘၣ်အဃိန့ၣ်ဒီး အဖိခံဂၤန့ၣ် ကဘၣ်တၢ်မၢကၢကုၢ်အီၤလီၤ. ဖဲန့ၣ်ဆၢကတီၢ်န့ၣ် ၡူန့ၣ်မူတဂၤအံၤအဂီၢ်န့ၣ် အကျဲကတၢၢ်လံ. မ့ၢ်တၢ်ဆၢကတီၢ်လၢအစုကတၢၢ်ခီၣ်ကတၢၢ်အဆၢကတီၢ် ဒ်န့ၣ်အသိး အနီၢ်ကစၢ်ဒၣ်ဝဲန့ၣ် ကဘၣ်မၤဝဲဒ်လဲၣ်န့ၣ် ဆိကမိၣ်ဝဲတဘၣ်လၢၤဘၣ်. တၢ်ဆၢကတီၢ်ဒ်သိးအံၤဆၢကတီၢ်ဒၣ်လဲာ်န့ၣ် အဝဲတဃ့စ့ၢ်ကီး တၢ်မၤစၢၤလၢအဟံၣ်ဖိဃီဖိသ့ၣ်တဖၣ် ဒ်န့ၣ်အသိးအတံၤသကိးသ့ၣ်တဖၣ်အအိၣ်ဘၣ်. မ့မ့ၢ်တခီန့ၣ် အဝဲကွၢ်ထီၣ်ဝဲဒၣ်ဆူယွၤအဝံအိၣ်လိၤလိၤ လၢကမၤစၢၤဝဲဒၣ် အတၢ်ကီတၢ်ခဲသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး အတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် အိၣ်ထဲလဲၣ်ထဲလဲၣ်သနာ်က့န့ၣ် မ့ၢ်ပှၤတဂၤလၢတမၤစှၤလီၤအနီၢ်တၢ်, တမၤစှၤလီၤအသးနီတဘျီဘၣ်န့ၣ် ပမၤလိန့ၢ်ဘၣ်အီၤ လၢအတၢ်ကွၢ်ဆၢၣ်မဲာ်တၢ်လဲၤခီဖျိတပတီၢ်ဘၣ်တပတီၢ်အဖီခိၣ်စ့ၢ်ကီးန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်ၡူန့ၣ်မူတဂၤ လၢအတၢ်ကွၢ်ဆၢၣ်မဲာ်အပူၤ မ့ၢ်ပှၤတဂၤလၢ တမၤစၢ်လီၤအနီၢ်တၢ် နီတဘျီ တဂ့ၤ စ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒီးဖဲလံာ်ကတိၤဒိအဆၢဒိၣ် 3 အဆၢဖိ 5 ပူၤန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ, ဒီးသ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. ဒ်န့ၣ်အသိး ပမ့ၢ်ကွၢ်ကဒီးလၢမးသဲအဆၢဒိၣ် 11 အဆၢဖိ 28 တုၤလီၤလၢ 30 ပူၤန့ၣ် ပထံၣ်ဘၣ်ဝဲဒၣ် ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်တၢ် မ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. တနံၤဂီၤညါအံၤ ပမၤလိန့ၢ်တၢ် တၢ်ဂ့ၢ်အခိၣ်သီ လၢအမ့ၢ်ဝဲဒၣ် မၤစၢ်လီၤနနီၢ်တၢ်တဂ့ၤအဖီခိၣ်န့ၣ် ပမၤလိန့ၢ်ဘၣ်ဝဲဒၣ် ၡူန့ၣ်မုၣ်အတၢ်အိၣ်မူအိၣ်ဂဲၤ, အတၢ်အိၣ်မူ တၢ်လဲၤခီဖျိ အတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် ပမၤလိန့ၢ်ဘၣ်ကဒီး တၢ်ဂ့ၢ်ခံမံၤ လၢအမ့ၢ်ဝဲဒၣ် လၢတၢ်နာ်အပူၤန့ၣ် မၤစၢ်လီၤနနီၢ်တၢ်တဂ့ၤ, လၢတၢ်ကွၢ်ဆၢၣ်မဲာ်အပူၤန့ၣ် မၤစၢ်လီၤနနီၢ်တၢ်တဂ့ၤအသိးန့ၣ်ဒီး လီၢ်ခံကတၢၢ်န့ၣ် ယအဲၣ်ဒိးတဲဝဲဒၣ်လၢတၢ်ဂ့ၢ် တၢ်ကတိၤတဘီအံၤအဖီခိၣ်န့ၣ် ပတၢ်အိၣ်မူတၢ်လဲၤခီဖျိ, ပတၢ်အိၣ်မူတၢ်လဲၤခီဖျိ ပကလဲၤခီဖျိဘၣ်ဒ်လဲၣ်ဒ်လဲၣ်, ပကဘၣ်ကွၢ်ဆၢၣ်မဲာ်ဘၣ်တၢ်သ့ၣ်တဖၣ် ဒ်လဲၣ်ဒ်လဲၣ်ဘၣ်ဆၣ် မ်ပကမ့ၢ်ပှၤသ့ၣ်တဖၣ်လၢ အသုတမၤစၢ်လီၤပနီၢ်တၢ်တဂ့ၤ, မ့မ့ၢ်တခီ ပကပာ်ဆူၣ်ပသးလၢယွၤပူၤထီဘိ, ဒ်န့ၣ်အသိး ပကလဲၤသကိးတၢ်လၢတၢ်နာ်ကျၢၤမူဆူ ဒီးကွၢ်ဆၢၣ်မဲာ်သကိးလၢတၢ်နာ်အဂၢၢ်အကျၢၤ, ပကကွၢ်ဆၢၣ်မဲာ်သကိးလၢတၢ်နာ်အဂၢၢ်အကျၢၤန့ၣ် မ့ၢ်တၢ်ဟ့ၣ်ဘါလိာ်သကိးပသးလၢကစၢ်ကလုၢ်ကထါစံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ.